လဲၣ်ဂၤ, ဝဲမုၣ် ဝဲမုၣ်, နပၢ်အိၣ်လၢဒဲးယၤ, ယပၢ်မၢကၠီ, နမ့ၢ်ဘၣ်မံၤမံၤအီၤ, ဒီး တၢ်လိၣ်ဝဲ, မုၣ်, တၢ်လိၣ်မ့ၢ်လိၣ်ဘၣ်, ကၠီဟးဘၣ် ဘၣ်ဟဲထီၣ်စဲးဖိညါဒီး, အအိၣ်မ့ၢ်လၢဒဲးန့ၣ် ထီၣ်လၢအအိၣ်န့ၣ် ဖိဒိၣ်ခွါ မၤဘျီအံၤ, တံၤ ယဟဲဖဲနအိၣ်လဲၣ်, ကဲနီၤလဲၣ် ကဲနီၤလဲၣ် တံၤတဲ, ကဲနီၤဘိသးလဲၣ် က့ၤကီး, ဟးဖၢတက့ၤက့ၤထီၣ်တၢ်လီၤ, ဒီးဖိဒိၣ်ခွါ, နအိၣ်ဒီးနတ နကၠီၤဟဲကျီတံၤအိၣ်နီတဘျီဒီး, နဟဲလၢတဟါညါမး တၢ်လိၣ်တၢ်ထါအိၣ်ဖးဒိၣ်တမံၤဧါ တဒ်ဒဲး ဒီးဖါတံၢ်, ဟဲနအိၣ်ဒီး တၢ်လိၣ်အိၣ်မုာ်စဲးမှဲၤ, အိၣ်တနံၤဒီးတနံၤဒီး ယတြဲၤဘ့ၣ်န့ၣ် ယမံ မံအိၣ်အသီၣ်တြၢ် ဟိထီၣ်ကွၢ်ဒီးတထံၣ်တၢ်နီတမံၤ, အိၣ်သီၣ်ဒီးတြၢ် ဟိကွၢ်တထံၣ်တၢ်နီတမံၤ, အိၣ်ယမံမံတန့ၢ် ယပၢ်ဒီးအပျံၤတၢ်ယဲ, အပျံၤတၢ်ဒီး ဘၣ်ကိးဟါယကိးဝဲထၢၣ် ကိးဝဲထၢၣ်ဒီးအဂဲၤထၢၣ်ဝဲက့ဘၣ် ပျံၤတၢ်န့ၣ်, ယဆိကမိၣ်သးယကဟဲ ကွၢ်ကွၢ်လၢနအိၣ်ထံၣ်နၤဒီး နအိၣ်သဝီပူၤဒီး နကဲသရၣ်မူနီၢ်တဂၤက့, ဟဲကွၢ်စံးဘၣ်သ့ၣ်နမၤယၤအကဘၣ် လိၣ်လိၣ် ပှၢ်ဒီးဖိဒိၣ်ခွါ, နဝဲဒၣ်နကးတၢ်ဂၤဒီး ယကလဲၤမၤနၤဒ်လဲၣ်, နဒီးတၢ်သီၣ်ကျိၤသီၣ်ကြၢး, မ့ၢ်ထူဝဲလၢညါဖဲဖဲန့ၣ်န့ၣ်, အဝဲဒၣ် ပှၤသံဒၣ်အိၣ်ဂၤဂၤယဲၢ် တဲဘၣ်ဝဲဖဲန့ၣ်ဒီးလီၤန့ၣ်ဒီး သုကဒွးနၤ ဒွးကွၢ်နၤ ဒွးကယၤဘၣ်ဘၣ်လဲၣ် နတၢ်လိၣ်အံၤန့ၣ် ဟဲကဲက့ၤလိၣ် အံၤ ဒီးတံၤမ့ၢ်ဒီးယသးပ့ၤနီၣ်တဲနၤ, ဖဲယအိၣ် ဟံၣ်လီၢ်ခါတဖျၢၣ်န့ၣ်, လၢညါန့ၣ် တၢ်မုၣ်ဂၤန့ၣ် ပှၤဟဲမၤန့ၢ်ဆူၣ်အီၤဖဲန့ၣ်အတံၤ, ဒီးအပိာ်မုၣ်အီၤတဂၤဒီး အပိာ်ခွါအဂၤခံအဝဲမၤန့ၢ်ဆူၣ်အီၤဖဲန့ၣ်ဒီး တံၤတိ သံဘၣ်ဒီး ပညီအိၣ်လၢညါတလူၢ်တလူၢ်န့ၣ် အိၣ်ဝဲတဘူၣ်ဘၣ်အီၤ အပျံၤဝဲဘၣ် အစံၣ်ထီၣ်က့ၤစံၣ်ထီၣ်ဒၣ်ဘၣ်ဒီး ယစံးယပၢ်ဒီး ယပၢ်နအိၣ်ဘူး အတဲဝဲအိၣ်ဘူး အိၣ်ဘူးဘၣ် ယဟးက့ၤအိၣ်ဂၢၢ်ဝဲန့ၣ် ဟးက့ၤအိၣ်ဂၢၢ်ဒီး တဟါဟးတၢ်လီၤတၢ် ခံဟါတၢ်လီၤတၢ်, ဘၣ်ကိးဘျီန့ၣ် ဖဲကြဲးမဲာ်ညါန့ၣ် တၢ်နံၤသီၣ် ဟံၣ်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 ဒီးအိၣ် တၢ်ဟီၣ်ဒီးအိၣ်, အိၣ်တဘျုးမံၤအတံၤတဲတဘၣ်ဘၣ်. ဘၣ်ယပၢ်မံမံဘၣ်ဒီးဒ်သိး တၢ်ဟဲမၤပျံၤမၤဖုးအါတလၢာ်ဘၣ် အမၢယဟဲလၢနအိၣ်မး, ဟဲကွၢ်စံးတၢ်ဝဲ ဖိဒိၣ် မ့မ့ၢ်နတဲ နဟ့ၣ်လီၤတလိၣ်န့ၣ် လၢညါဒီးအမ့ၢ်မးတံၤတဲ, တၢ်တဂၤန့ၣ် အကဲဒၣ်ဝဲဒၣ်တၢ်မုၣ်တဂၤန့ၣ်, လၢညါန့ၣ် တံၤကတဲပျးနၤတကဲး, အဝဲန့ၣ်အကဲဒၣ် မ့ၢ်ပိာ်မုၣ်တဂၤလၢအဝဲဒၣ် အနးတချုးယဲၢ်လီၤမး, အမိၢ်ပၢ်ပုၢ်ဝဲၢ်နးတချုးယဲၢ်လီၤ အဝဲဒၣ် အလဲၤဃုအီၣ်ဃုအီတၢ်ဖဲနတဲလၢညါတၢ်လိၣ်န့ၣ် အကဲဒၣ် နအိၣ်တၢ်လိၣ်န့ၣ် လၢညါအကဲဒၣ်ပှၢ်ပှၤလဲၤဃုဝဲဒၣ်အိၣ်မးဖဲန့ၣ်န့ၣ်, အဃိဒၣ်န့ၣ် အဝဲဒၣ် အလဲၤတိလၢတမျၢ်အိၣ်တဒူၣ်မး, တမျၢ်ဒူၣ်ဟးတမျၢ်ဒၣ်န့ၣ် လဲၤထီၣ်တမျၢ်တၢ်လၢ ကစၢၢ်လၢထးန့ၣ် ဟးက့ၤဘၣ်ကဲတိဝဲတၢ်မုၣ်ဂၤဒီး အသ့ၣ်ဖီၣ်ဆူၣ်ဝံၤလၢအပျဲၢ်န့ၣ်, အဖီၣ်ဆူၣ်လီၤဒီး ဒ်သိးနတဲန့ၣ်ဒီး အဝဲမၤတရီတပါဘျီဒီး အသံကၠိၣ်ဖဲန့ၣ်န့ၣ် နတၢ်တလိၣ်န့ၣ် ဒ်တၢ်ပှၤလဲၤဘၣ်ဘျီလၢညါအလီၢ်ဒီး အကွံာ်ဒီးပှၤညီအိၣ်မးမးလီၤ, တဲ အဝဲဒၣ်ဒ်သိးလၢအခါ နသုက့ၤအိၣ်ဖဲန့ၣ်ဒီး ပှၤအိၣ်တဘၣ်ဒီး ပှၤဟးထီၣ်အိၣ်ဒီဒူၣ်န့ၣ် တဲန့ၣ်မ့ၢ်ဒၣ်ယဲ, တံၤကတဲနၤယါဃီ မၤယါအံၤ အဝဲဒၣ် နလဲၤထီၣ်လၢအဝဲဒၣ် တၢ်လူၤခိၣ်န့ၣ်, ဖဲဖဲန့ၣ် အအိၣ်လၢအဝဲဒၣ်ဖၠၣ်အိၣ်လၢဖဲန့ၣ်, အဝဲဒၣ် ဖဲန့ၣ် အဝဲဒၣ်ပကတဲယၤလဲၣ်, အအိၣ်လၢအဝဲဒၣ် ပကကိးမးလၢ ဒ်သိးဖုဝါလီၤမး ဒ်သိးဖုယသံးပိၢ်န့ၣ်မးနီၤ, အိၣ်ဂၤဖဲန့ၣ်န့ၣ် ဘၣ်ဃးလၢအနီၢ်ကံၣ်ဝဲအဝဲဒၣ်တၢ်မူခိၣ်တၢ်မုၢ်ဃၢ် ဒ်သိးတၢ်လၢတဂ့ၤတၢ်တဝါန့ၣ် အဝဲနီၣ်ဝဲသ့ဒ်ဒဲး, နလဲၤကိးန့ၢ်ကွၢ်မးနီၤ ဒီးတံၤကဒွးနၤ တံၤဒွးဘၣ်သ့လဲၣ် တဲတဲမ့ၢ်လၢတၢ်ဂၤဒ်တၢ်လီၤမုၢ်လီၤမၢ်ဒ်ဂၤဒီးတံၤဒွးသ့မး, ဒီးအကါဃီဒီးတံၤဒွးတသ့ယဲဘၣ်, တံၤကတဲအီၤနၤယါ နလဲၤကိးန့ၢ်ကွၢ်မး. ဒီးဖါတံၢ်မ့ၢ်တဲနမၤမ့ၢ်တဘၣ်မးဒီး ယၤဒီးယဘၣ်လဲၤ ဖံးန့ၢ်ဝဲဖုသံးဂၤန့ၣ်လီၤဘၣ်ဒီး, မၤဖံးန့ၢ်ဘၣ်ဒီး မံဒီးမံန့ၢ်လၢၤဘၣ် ဟံၣ်ပူၤဒီး, ဘၣ်ဘျီန့ၣ် နံၤသီၣ်ထံထံ, ဟီၣ်သီၣ်ထံထံ, ဃုာ်လီၤသီၣ်ထံထံ, မ့မ့ၢ်လၢယၤဒီး ယပျံၤဒီးပျံၤအမးဖါတံၢ်, တၢ်မၤသးယမိၢ်ဒီးယပၢ်ပျံၤဝဲ, ပျံၤဝဲဒၣ်ဘၣ်ဒီး ယဘၣ်လဲၤမၤန့ၢ်အီၤတုၤလၢအန့ၢ်မး, တုၤလၢလဲၤကိးန့ၢ်အီၤမ့ၢ်န့ၢ်ဘၣ်ဒီး ဖုသံးမၤမ့ၢ်တဘၣ်ဘၣ်ဒီး အကဟးလီၤမး ယမိၢ်ယပၢ်တဲဝဲ ဒီးဖိဒိၣ်ဝဲဒီး အကါန့ၣ်သၢတံၤဒဲး မၤတဘၣ်ယဲဘၣ်နီၤ, တၢ်ဒူလၢခိၣ်ဒီးတၢ်ကအိၣ်ဝဲကိးမံၤကိးက့ဒီးတံၤဒဲး တၢ်ကစိၤတၢ်ကတ့ဒီး တၢ်မုာ်တၢ်ဃၢ်ဒုးကအိၣ်ကိးလိၣ်ဒဲးနီၤ, ပှၤသံသူၣ်ဂဲၤပှၤကိးဒၣ်ဒ်လဲၣ် ပှၤသံသူၣ်ဂဲၤတံၤမီၢ်ကူးဒူၣ်န့ၣ်, လဲၤတဘၣ်က့ၤတဘၣ်ဒီး အကကဲထီၣ်ဝဲတၢ်ကိးမံၤဒဲး ကဘၣ်အိၣ်ခိးဟီၣ်ခိၣ်ဖဲန့ၣ် ကဘၣ်အိၣ်ခိးကပ့ၢ်ဝဲန့ၣ်မး, အိၣ်လၢကဘၣ်ကံၣ်ယဲၢ်အိၣ်မး, အဝဲန့ၣ်ဒီးတၢ်ခဲလၢာ်န့ၣ် နဟးနၢ်ကွဲတလိၣ်လိၣ်မး ဘၣ်ဘျီန့ၣ် လဲၤလၢန့ၣ်န့ၣ် ဒ်သိးလၢညါကိးဒ်သိးယိၤကွဲမုၢ်လၢ်ပျဲလိၣ်န့ၣ် လဲၤဘၣ်တၢ်ကွံာ်ဘၣ်လၢာ်ဖျၢၣ်နဲၣ်နဲၣ်ညါန့ၣ် လၢကွံာ်တူၢ်လိာ်ဘၣ်န့ၣ်, အဝဲဒၣ်ဖါတံၢ်နီၢ်ကျိခါလဲၤလၢညါန့ၣ် အိၣ်အဖျိးဝါညီပှၤလီၤမၢ်နီၢ်ကၢ်အိၣ် တဂၤလံလၢညါ လီၤမၢ်တဂၤ လီၤမၢ်ဖးယံာ်ညါ, နသ့ၣ်ဒီး မၤတဘၣ်ဝဲဒ်သိးတံၤတဲနၤအသိးန့ၣ်လီၤ, နက့ၤမၤဒီးကွၢ်မး, နမၤကွၢ်မ့ၢ်ဝံၤလီၤဒီး အမ့ၢ်သီၣ်အမ့ၢ်သဲန့ၣ်ဒီး အဝဲန့ၣ်နဘၣ်သ့ၣ်ညါဒီး အဝဲမၤဝဲတနၢၤဘၣ်မး, ဒ်သိးတၢ်တအဲၣ်ဒိးအပၢဝဲတၢ်လီၤလိၣ်ဒီး ကအိၣ်ထူဝဲတၢ်လီၤလိၣ်န့ၣ်, ဒီးနဘၣ်သုးဝဲနလီၢ်ကျဲန့ၣ် တံၤတဲ, က့ၤမၤကွၢ် က့ၤမၤကွၢ် ဖါတံၢ်မ့ၢ်ကဲန့ၣ် ယက့ၤလီၤနီၤ ဒ်သိးနတဲန့ၣ်, ဒီးက့ၤအီၤက့ၤအီၤတံၤတဲ မၤဘၣ်ဘၣ်, ဒ်သိးတံၤတဲနၤန့ၣ်သ့နီၤ, မ့ၢ်မ့ၢ်မ့ၢ် မၤပျးကွၢ် မ့ၢ်ဘၣ်တဘၣ်တဘၣ်ဒီး မၤတဘၣ်ယွၤနီၤ, မ့ၢ်မ့ၢ်မ့ၢ် ကန့ၣ်လီၤတံၤတဲ မ့ၢ် သ့ၣ်ညါဘၣ်ကၠီသ့ၣ်, ကၠီသ့ၣ်ခိၣ်နူာ် ဘံဘူဆါမး, ကၠီက့ၤလီၤ တဲတၢ်ပၢ်ပလံ ဒီးပှၤဂၤဒီး တဲဒီးလၢခိၣ်နူာ်ပူၤပူၤထံၣ်ဒီး ကယၤဘၣ်ဘၣ်လဲၣ် တဲဘၣ်ဟါလၢက့ၤဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ် ကတဲဘၣ်က့ၤယၤဒီပုၢ်ဝဲၢ်လၢကွၢ်တၢ်မူခဲဖိလီၤ အဲၣ်ကိးဒံကၤနီၤ, စံးဘျုးသုလၢတကၠီဘၣ်နီၤ, လၢတဟါညါဖိဘၣ်ကဲဒီပုၢ်ဝဲၢ်သ့ၣ်ကိးဂၤန့ၣ်, bye bye လီၤ.